အဆိဒုး စံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မးလၢ ဆိၣ်ဂ့ၤပဝဲသ့ၣ်တဖၣ် ပလဲၤခီဖျိဘၣ်မုၢ်နံၤမုၢ်သီကီခဲ တဘၣ်လီၢ်ဘၣ်စးသ့ၣ်တဖၣ်ဂ့ၤဘၣ်ဘၣ် ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ် လၢတၢ်သဘျ့ ဒီးဒ်န့ၣ်အသိးလီၤဆီဒၣ်တၢ် ယနီၢ်ကစၢ်ဒၣ်ယဲစ့ၢ်ကီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါ ယွၤအပှၤဂီၢ်မုၢ်လၢ ကစၢ်အကလုၢ်ကထါအဃိန့ၣ်လီၤ. အဆိန့ၣ် ယအဲၣ်ဒိးတဲတၢ်ဒိဖိတခါနီၤ, ဖးဘၣ်လၢတဘျီန့ၣ် မိၢ်ပၢ်ခံဂၤလၢအမံၤမ့ၢ်ဝဲဒၣ် Paul ဒီး Annie, အဝဲသ့ၣ်ခံဂၤန့ၣ် တဲဝဲဒၣ် အသးဘၣ်ဒိ တအိၣ်ဒီးတၢ်သူၣ်မံသးမံဘၣ် ခီဖျိလၢ အဖိမုၣ်ဖိလၢအမံၤမ့ၢ်ဝဲဒၣ် Carol, အဝဲန့ၣ်န့ၣ်လီၤ အသးအိၣ် 22 နံၣ်လံ ဒီးဘၣ်တၢ်မၤသံအီၤအဃိသတးန့ၣ် အဝဲသ့ၣ်တအိၣ်ဒီးတၢ်သူၣ်မံသးမံဘၣ်, အသးတမုာ်ဘၣ်, ဒီးဒိးန့ၢ်တၢ်သးမံစ့ၢ်ကီးတန့ၢ်ဘၣ်. ဘၣ်မနုၤအဃိသတးန့ၣ် ပမ့ၢ်က့ၤကွၢ်က့ၤ အဝဲသ့ၣ်အတၢ်အိၣ်မူန့ၣ် တဲဝဲဒၣ် မ့ၢ်ဒၣ်ပှၤခရံာ်ဖိဒၣ်ကယဲၢ်, ဘၣ်ဆၣ်သနာ်က့နီၤ တမ့ၢ်ပှၤလၢအပာ်ဒိၣ်ထူးပာ်ဒိၣ်ယွၤဘၣ်, အိၣ်မူဒၣ်ဖှံဖှံညီညီ, အဃိသတးတၢ်မၤအသးဒ်န့ၣ် အဝဲသ့ၣ်တူၢ်ဝဲတကဲအဃိသတးန့ၣ် တဲဒၣ် အမါလၢအမ့ၢ်ဝဲဒၣ် Annie န့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်ကစၢ်ယွၤ, ခီဖျိလၢအဖိမုၣ်တဂၤဘၣ်သံဒံးအဃိန့ၣ်လီၤ. တဘျီန့ၣ် တဲဒၣ် လၢထီလာ်အမုၢ်နံၤ မုၢ်အိၣ်ဘှံးနံၤ အတၢ်ဘါယွၤန့ၣ် အဝဲသ့ၣ်လဲၤဘါယွၤ, လဲၤဘါယွၤဒီးဖဲန့ၣ်န့ၣ် တဲဒၣ် တၢ်အိၣ်ဖှိၣ်သရၣ်တဂၤန့ၣ် စံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ်ဘၣ်ဃးလၢ ကစၢ်ယွၤ အဝဲကတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ, ဒီးဒ်န့ၣ်အသိးန့ၣ် စံၣ်တဲၤတဲလီၤတၢ်ဘၣ်ဃးလၢ အကဘ့ၣ်အဂ့ၢ်မ့ၢ်နီၤ, ကစၢ်ယွၤအတၢ်အဲၣ်တခီတၢၢ်အဂ့ၢ်, ခီဖျိလၢအနၢ်ဟူဘၣ် တၢ်စံၣ်တဲၤတဲလီၤတဘျီန့ၣ် တဲဝဲဒၣ် တၢ်မၤအသးကဲထီၣ်အသးဒ်သိးလၢ တဲဝဲဒၣ် အဝဲသ့ၣ်ခံစားဘၣ်ဝဲဒၣ်မ့ၢ်နီၤ, မၤအသးဒ်သိးကစၢ်ယွၤန့ၣ်ဒီး ထုးထီၣ်ကွံာ်ဝဲဒၣ် အဝဲသ့ၣ် အတၢ်သူၣ်ဘၣ်ဒိသးဘၣ်ဒိ အတၢ်သးတမုာ် အတၢ်သးဆါ ဒီးအတၢ်သူၣ်ဒိၣ်သးဒိၣ်သ့ၣ်တဖၣ်လၢအပူၤန့ၣ် မၤအသးဒ်သိး ကစၢ်ယွၤန့ၣ်ထုးထီၣ်ကွံာ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် နၢ်ဟူဘၣ်ဝဲဒၣ်လၢ လံာ်စီဆှံတဆၢလၢတဲဝဲဒၣ်နီၤ, ပှၤလၢအဝံတၢ်ယိးတၢ်ခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. လံာ်စီဆှံအဆၢဝဲအံၤအခီပညီစ့ၢ်ကီး အဝဲနၢ်ပၢၢ်က့ၤဝဲဒၣ် လီၤတံၢ်လီၤဆဲးအဃိသတးန့ၣ် တဲဝဲဒၣ် အဝဲဒိးန့ၢ်ဘၣ်က့ၤဝဲဒၣ်တၢ်သးမံ, ဒီးဒ်န့ၣ်အသိးန့ၣ် အဝဲလၢအဖိတဂၤအတၢ်သံန့ၣ် အဝဲအးလီၤက့ၤလၢကစၢ်ယွၤအစုပူၤနီၤ, တူၢ်လိာ်က့ၤဝဲဒၣ်ကစၢ်ယွၤအတၢ်ဘၣ်အသးန့ၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တဲဝဲဒၣ် အဝဲန့ၣ် အိၣ်က့ၤဒီးတၢ်စူၢ်တၢ်နာ်လၢအဂၢၢ်ကျၢၤလၢအတၢ်အိၣ်မူပူၤ, ဘျီဒ်န့ၣ် အဝဲဘါထုကဖၣ်တၢ်ထီဘိ, ဒ်သိးဒီး အဝဲသ့ၣ်တူၢ်ဘၣ်ဝဲအသိးန့ၣ် ပှၤဂၤသုတတူၢ်ဘၣ်တဂ့ၤ, ဒီးဒ်န့ၣ်အသိး ပှၤမ့ၢ်တူၢ်ဘၣ်တၢ် မ့ၢ်အိၣ်နာ်က့န့ၣ် ကစၢ်ယွၤကဟ့ၣ်, ခီဖျိလၢအဝဲဘါထုကဖၣ်အဃိသတးန့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤဂၤကသ့အဂီၢ် ထီဘိန့ၣ် အဝဲအိၣ်ဒီးတၢ်ဘါထုကဖၣ်တၢ်ဒ်န့ၣ်လီၤ. တဲဒၣ်လၢခံနီၤ 2 နံၣ်ပူၤကွံာ်အလီၢ်ခံန့ၣ် ဘၣ်တဂီၤလၢအဝဲသ့ၣ်တချုးအီၣ်ဝဲဒၣ် ဂီၤတၢ်အီၣ်အဆၢကတီၢ်န့ၣ် တဲဒၣ်နီၤ ပှၤမၤတၢ်ဖိခံဂၤနီၤ ခီဖျိလၢမၤတၢ်ဝံၤအဃိသတးန့ၣ် မ့ၢ်ဝဲဒၣ်တၢ်သမံသမိး အန့ၣ်ဘၣ်လၢတၢ်ကအီၣ်တၢ်အီၣ်, ဘၣ်ဒ်န့ၣ် အဝဲလဲၤသမံသမိးဝဲဝံၤဘျီဒ် တၢ်ကအီၣ်တၢ်အီၣ်အခါန့ၣ် နၢ်ဟူဝဲဒၣ်ပိာ်မုၣ်တဂၤဟီၣ်, ဒီးဟီၣ်ဒီးလၢတၢ်သးဆဲးအဲၣ်အပူၤမ့ၢ်နီၤ ကိးကလူဘျီတဲဝဲဒၣ်ဒီး အသးသမူတအိၣ်လၢၤဘၣ်, တသးလၢၤဘၣ်ဒီး အတၢ်ဟဲကိးလီၤနီၤ အဝဲကွၢ်ဝဲထံၣ်ဝဲဒၣ်လၢ မိၢ်တဂၤန့ၣ်စီၤဖိ, ဘျီဒ်န့ၣ် အဝဲတၢ်ဒိသူၣ်ဒိသးဟဲဘၣ်ထီၣ်ဘျီန့ၣ် တဲအဝဲလဲၤဃီၤဝဲဒၣ်နီၤ သးကညီၤဘၣ်ဝဲဒၣ် လဲၤဃီၤလီၤန့ၣ် ဖီၣ်ကွၢ်ဝဲဒၣ်ဖိတဂၤ အသွံၣ်မ့ၢ်နီၤ သွံၣ်ကျိၤစံၣ်တစံၣ်, ဘျီဒ်န့ၣ် အဝဲဟံးထီၣ်ဖိတဂၤလီၤ ဒုးမံနီၤလီၤဝဲလီၤဒ်န့ၣ် ဒုးမၤသါထီၣ်က့ၤမ့ၢ် ဒီးန့ၣ် ရှေးဦးသူနာပြုစုဒ်န့ၣ် အဝဲဒုးသါထီၣ်က့ၤဝဲဒၣ်နီၤ မၤဝဲလၢ မံးနံးစါကိၣ်ဖိအတီၢ်ပူၤန့ၣ် ဖိသၣ်တဂၤက့ၤသါထီၣ်, ဒီးဖဲန့ၣ်အဆၢကတီၢ်နာ်က့န့ၣ် တဲဝဲဒၣ် တၢ်ဆါဟံၣ်အသိလ့ၣ်စ့ၢ်ကီးဟဲတုၤ, ဘျီကသံၣ်သရၣ်သရၣ်မုၣ်သ့ၣ်တဖၣ်န့ၣ် က့ၤကွၢ်က့ၤဖိသၣ်ဘျီန့ၣ် တဲဝဲဒၣ် ဖိသၣ်တဂၤန့ၣ် သါထီၣ်က့ၤဝဲဒၣ်မ့ၢ်နီၤ က့ၤသါထီၣ်က့ၤဝဲဒၣ်န့ၣ်လီၤ. ဒီးထဲန့ၣ်န့ၣ်ဒီး အဝဲစ့ၢ်ကီးပလၢၢ်ဘၣ်ဝဲဒၣ် တဲဒၣ် ဖဲလၢသးမၤစၢၤဖိသၣ်တဂၤဒ်သိးကသါထီၣ်အခါ ဒီးသးဘါထုကဖၣ်န့ၣ် သးပလၢၢ်ဘၣ်ဒ်သိးကစၢ်ယွၤန့ၣ် ဒိကနၣ်သးတၢ်ထုကဖၣ်ဒီး အဃိသတးန့ၣ် ဖိတဂၤန့ၣ် အတၢ်သါထီၣ်က့ၤဝဲန့ၣ်လီၤ. ဒီးဒ်န့ၣ်အသိးန့ၣ် ကသံၣ်သရၣ်စ့ၢ်ကီးအတၢ်တဲအီၤ ခီဖျိလၢနမၤဆိန့ၢ်ဖိသၣ်တဂၤအဃိသတးန့ၣ် ဖိသၣ်တဂၤန့ၣ် အခဲအံၤန့ၣ် က့ၤအိၣ်မူဘၣ်က့ၤဂ့ၤဂ့ၤလံနီၤ. တၢ်ကူစါယါဘျါဒီးဖိတဂၤန့ၣ် အိၣ်ဆူၣ်ထီၣ်က့ၤအဃိသတး ကဲထီၣ်တၢ်သးခုလၢမိၢ်ပၢ်အဂီၢ် ဒီးထီဘိန့ၣ်ဒီး လၢအဝဲအတၢ်အိၣ်မူပူၤန့ၣ် အဝဲပလၢၢ်ဘၣ်ဝဲဒၣ်နီၤ အဝဲပလၢၢ်ဘၣ်က့ၤဒ်လဲၣ်န့ၣ်နီၤ ကစၢ်ယွၤလၢအစံးဆၢ အဝဲအတၢ်ထုကဖၣ်န့ၣ် မ့ၢ်ကစၢ်လၢအမူဝဲတဂၤလီၤ. ထီဘိန့ၣ် အဝဲအသးပူၤန့ၣ်အိၣ်ဒ်န့ၣ် အဃိသတးန့ၣ် ပမ့ၢ်ကွၢ်က့ၤ တၢ်မၤအသးဝဲအံၤနီၤ တၢ်မူထီၣ်က့ၤအံၤ ဒီးတၢ်သါထီၣ်က့ၤ တၢ်အသးဟဲက့ၤအံၤန့ၣ် မ့ၢ်ဟီၣ်ခိၣ်အတၢ်မူထီၣ်က့ၤလီၤ. မ့ၢ်ဝဲဒၣ်ဟီၣ်ခိၣ်အတၢ်မူထီၣ်က့ၤ သနာ်က့န့ၣ် မ့ၢ်တၢ်သူၣ်မံသးမံ တၢ်သူၣ်မံသးမုာ်လၢ တ တၢ်သးခုလၢပှၤဟီၣ်ခိၣ်ဖိအဂီၢ်လီၤ. ဒီးတၢ်မူထီၣ်က့ၤအံၤန့ၣ် ပဝဲသ့ၣ်တဖၣ်ပနၢ်ပၢၢ်သ့လီၤ. မ့ၢ်ဝဲဒၣ်နီၤ တၢ်ပာ်ဖျါက့ၤ ပှၤကညီကဒဲကဒဲဒၣ်ဝဲ အတၢ်အဲၣ် အတၢ်သူၣ်အိၣ်သးအိၣ် အတၢ်ဒိသူၣ်ဒိသးန့ၣ်လီၤ. အဃိသတးန့ၣ်န့ၣ် မုၢ်တဟါညါအံၤန့ၣ် ယအဲၣ်ဒိးတဲတၢ်ဘၣ်ဃးလၢ ခရံာ်လၢဟ့ၣ်ပှၤတၢ်မူ, ခရံာ်လၢဟ့ၣ်ပှၤတၢ်မူနီၤ. ပမ့ၢ်ကွၢ်က့ၤလၢဟီၣ်ခိၣ်ချၢန့ၣ် ပကထံၣ်ဘၣ်ဝဲဒၣ် ပှၤလၢအမၤနၢၤတၢ် ပှၤလၢအမံၤဟူသၣ်ဖျါလၢထံဂ့ၢ်ကီၢ်ဂ့ၢ်တဖၣ်နီၤ, ဒ်သိး စီးပွားရေး လူမှုရေး ဒီးဒ်န့ၣ်ဒီးန့ၣ် နိုင်ငံရေးတဖၣ် ပှၤမံၤဟူသၣ်ဖျါသ့ၣ်တဖၣ်အိၣ်အါမး, အဝဲန့ၣ်မံၤဟူသၣ်ဖျါ. ဘၣ်ဆၣ်သနာ်က့န့ၣ် လၢခံကတၢၢ်န့ၣ် အဝဲသ့ၣ်မ့ၢ်သံသံနီၤ, အဝဲသ့ၣ်မ့ၢ်သံန့ၣ် အတၢ်အိၣ်မူကတၢၢ်ဒၣ်ဖဲန့ၣ်လီၤ. ပကထံၣ်ဘၣ်ဒ်န့ၣ်နီၤ. အဲၣ်ဒိးတဲဒ်သိး ခဲအံၤန့ၣ် ခရံာ်ဂဲၤဆၢထၢၣ်သမူထီၣ်က့ၤအဃိသတးန့ၣ် ပကစၢ်ခရံာ်ဒုးဂဲၤဆၢထၢၣ်သမူထီၣ်က့ၤ, ဘၣ်ဆၣ်ဟီၣ်ခိၣ်မံၤဟူသၣ်ဖျါထဲလဲၣ်ထဲလဲၣ်န့ၣ် ကတၢၢ်ဒၣ် အတၢ်ဖံးတၢ်မၤကတၢၢ်ဒၣ်ဖဲလၢ မ့ၢ်သံဝံၤန့ၣ်န့ၣ် အဝဲသ့ၣ်မၤတၢ်တသ့နီတမံၤလၢၤဘၣ်. ဒီးဒ်န့ၣ်အသိးလီၤ, ပှၤအါဂၤ ပဝဲသ့ၣ်တဖၣ်နီၤ ပာ်ပနီၣ်လၢပှၤလၢအဒုးအိၣ်ထီၣ် ခရံာ်ဖိတၢ်ဘူၣ်တၢ်ဘါလၢအမ့ၢ်ဝဲဒၣ်ပကစၢ်ခရံာ်အံၤစ့ၢ်ကီးန့ၣ်နီၤ, ပသ့ၣ်ညါဘၣ်လၢအဝဲစ့ၢ်ကီးမ့ၢ်ပှၤလၢအမံၤဟူသၣ်ဖျါ, ဘၣ်ဆၣ်သနာ်က့န့ၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် အတၢ်ဆိးအီၤ, အတၢ်ဃုကမၣ်အီၤ, ဒီးန့ၣ်ပကသ့ၣ်ညါဘၣ်လၢခံကတၢၢ်န့ၣ် ရိမ့ၤအပဒိၣ်န့ၣ် စံၣ်ညီၣ်သံအီၤန့ၣ်လီၤ. ဖဲလၢဝ့ၢ်ယရူၤၡလ့ၣ်အချၢမ့ၢ်နီၤ, လၢက့ၤသ့းစ့မနၤအလီၢ်ဖဲန့ၣ် ပကသ့ၣ်ညါဘၣ် ပကစၢ်ခရံာ်န့ၣ် အဝဲဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤ ဃုာ်ဒီးပှၤအဂၤခံဂၤ, ဒီးဖဲန့ၣ်န့ၣ် ပကသ့ၣ်ညါဘၣ်လၢပကစၢ်ခရံာ်န့ၣ်သံဝဲဒၣ်နီၤ. ဒီးပမ့ၢ်ဘၣ်ကွၢ်ဖဲန့ၣ်စိၤဆၢကတီၢ် ပှၤလၢအနာ်ကစၢ်ခရံာ်, ကစၢ်ခရံာ်အပှၤတၢ်မၢဖိနီၤ, ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်စ့ၢ်ကီး ကဆိကမိၣ်ဒၣ်ဝဲဒၣ်လီၤနီၤ. ကစၢ်ခရံာ်တဂၤအံၤဒ်န့ၣ်နီၤ, သံလံ, တမ့ၢ်လၢကမၤနၢၤတၢ်သံဘၣ်. ဖဲန့ၣ် ဖဲလၢကစၢ်ခရံာ်သံဝဲအလီၢ်ခံဖဲန့ၣ်နီၤ, တမ့ၢ်လၢအကမ့ၢ်ပှၤလၢအမၤနၢၤတၢ်သံ ဒ်သိးမုၢ်ကပတဲပှၤမံၤဟူသၣ်ဖျါ, ဘၣ်တဘၣ်ကဆိကမိၣ်ဝဲဒ်န့ၣ်, ဒီးအဝဲသ့ၣ်တဖၣ်န့ၣ် အတၢ်မုၢ်လၢ်ကလၢာ်ဝဲဒၣ်န့ၣ်လီၤ. ဒီးဖဲအံၤန့ၣ် ပကသ့ၣ်ညါဘၣ်လၢ ပှၤစူၢ်က့ၤနာ်က့ၤတၢ် ပှၤလၢအပိာ်အခံဖဲန့ၣ်သ့ၣ်တဖၣ်န့ၣ် အသူၣ်ဟးဂီၤအသးဟးဂီၤ, ဖဲကစၢ်ခရံာ်ဘၣ်တၢ်ခူၣ်လီၤလၢတၢ်သွၣ်ခိၣ်အကတီၢ်, ဒီးမၤအသးဒ်သိး အဝဲသ့ၣ်အသရၣ်လၢအပာ်ကဲအီၤတဂၤန့ၣ်န့ၣ် တအိၣ်လၢၤဘၣ်, သရၣ်လၢအဝဲသ့ၣ်နာ်န့ၢ်န့ၢ်အီၤတဂၤန့ၣ်န့ၣ် မၤတၢ်လၢအဝဲသ့ၣ်အဂီၢ်တသ့လၢၤဘၣ်. အဃိသတးန့ၣ်န့ၣ် အဝဲသ့ၣ်စ့ၢ်ကီးန့ၣ်နီၤ ကမၤအသးဒ်သိး အတၢ်အိၣ်မူစ့ၢ်ကီးန့ၣ် အခီပညီတအိၣ်လၢၤဘၣ်, အတၢ်မုၢ်လၢ်စ့ၢ်ကီးကကတၢၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤတၢ်မၤအသးအံၤ ပမ့ၢ်ဟံးတၢ်မၤလိန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီးန့ၣ် တုၤမ့ၢ်ပတၢ်မုၢ်လၢ်မ့ၢ်လၢာ် ပတၢ်ဆိကမိၣ်စ့ၢ်ကီးတဟဲထီၣ်လၢၤဘၣ်. ပမၤတၢ်မနုၤမးမ့ၢ်တသ့လၢၤဘၣ်အခါန့ၣ် ပကသ့ၣ်ညါဘၣ်လၢ ပတၢ်အိၣ်မူစ့ၢ်ကီး ကကဒံကဒါဒၣ်ဒ်သိးလီၤ ကစၢ်ယွၤအပျဲၢ် ကစၢ်ခရံာ်အပျဲၢ်အဘီၣ် ဖဲန့ၣ်အစိၤဆၢကတီၢ်လီၤ. ဘၣ်ဆၣ်သနာ်က့န့ၣ် ပကသ့ၣ်ညါဘၣ် ဖဲလၢကစၢ်ခရံာ်သံ တသီ တသီပှဲၤထီၣ် မုၢ်အိၣ်ဘှံးနံၤဂီၤခီအဆီ လၢဂီၤဂီၤထၢၣ်သၢန့ၣ် ပသ့ၣ်ညါဘၣ်လၢ မၤရံမၤကဒၤလ့ၣ်ဒီးအသကိးတဂၤန့ၣ် လဲၤဆူတၢ်သွၣ်ခိၣ်ဒ်သိးအကလဲၤကွၢ်ကစၢ်ခရံာ်. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ထံၣ်ဒီးသ့ၣ်ညါဘၣ်လၢကစၢ်ခရံာ်န့ၣ် တအိၣ်လၢၤဘၣ်, ဂဲၤဆၢထၢၣ်သမူထီၣ်က့ၤလံ. အဃိသတးန့ၣ်န့ၣ် အဝဲလၢတၢ်သူၣ်ခုသးခုအပူၤန့ၣ် အဝဲဟဲက့ၤဃ့ၢ်ဒီး ဟဲက့ၤတဲဘၣ်က့ၤဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဖဲအံၤန့ၣ် တုၤမ့ၢ်အပျဲၢ်အဘီၣ်သ့ၣ်တဖၣ်န့ၣ် နၢ်ဟူတၢ်ကစီၣ်အံၤန့ၣ် တုၤမ့ၢ်အနၢ်ဟူတၢ်ကစီၣ်ဝဲအံၤန့ၣ် အဝဲသ့ၣ်အဂီၢ်န့ၣ် မၤသးဒ်သိးတၢ်မုၢ်လၢ်အသီတဖၣ်ဒီး တၢ်ဂံၢ်အဘါအသီသ့ၣ်တဖၣ် ဟဲက့ၤအိၣ်ထီၣ်. အဝဲန့ၣ်ခီဖျိလၢနၢ်ဟူဘၣ် အကစၢ်ခရံာ်လၢအနာ်ဝဲတဂၤ ပာ်ဂံၢ်ပာ်ဘါဝဲတဂၤ က့ၤမူထီၣ်အဃိ အဝဲသ့ၣ်စ့ၢ်ကီး တၢ်ဂံၢ်တၢ်ဘါအသီ တၢ်အိၣ်မူအသီန့ၣ် ဟဲက့ၤအိၣ်ထီၣ်လၢအဝဲသ့ၣ်အသးအပူၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ လၢတၢ်သံန့ၣ် ဒုးအိၣ်ထီၣ်က့ၤဝဲဒၣ် တၢ်အိၣ်မူအခီပညီအသီကဒီး ပတဲသ့ ဒီးမ့ၢ်ဝဲဒၣ် တၢ်ပာ်ဖျါက့ၤ ယွၤဒီးပှၤကညီအတၢ်အဲၣ် ဒီးဒ်န့ၣ်အသိး ယွၤဒီးပှၤကညီအတၢ်သူၣ်အိၣ်သးအိၣ်လီၤအသး တၢ်ဒိသူၣ်ဒိသးန့ၣ်လီၤ. ဖဲမ့ၢ်ကပပာ်ဖျါတၢ်အဒိဖိတခါန့ၣ် မ့ၢ်ဒၣ်ပှၤကညီကဒဲကဒဲအတၢ်အဲၣ်လီၤအသး အတၢ်သူၣ်အိၣ်သးအိၣ်လီၤအသး အတၢ်ဒိသူၣ်ဒိသးလီၤ. ဘၣ်ဆၣ်သနာ်က့န့ၣ် ပကစၢ်ခရံာ်လၢတူၢ်သံသးလၢသ့ၣ်ဖျၢၣ်ထူၣ်စုညါ ဂဲၤဆၢထၢၣ်သမူထီၣ်က့ၤအီၤန့ၣ် မ့ၢ်တၢ်ပာ်ဖျါဝဲဒၣ် ယွၤဒီးပှၤကညီ အတၢ်အဲၣ် အတၢ်သူၣ်အိၣ်သးအိၣ် အတၢ်ဒိသူၣ်ဒိသးန့ၣ်လီၤ. ပမ့ၢ်ဖးဖဲလူၤကၣ်အဆၢဒိၣ် 24 ဖဲန့ၣ် ပကထံၣ်ဘၣ်လၢ အပျဲၢ်အဘီၣ်အကျါတဂၤ လၢအနၢ်ဟူတၢ်ကစီၣ်လၢပိာ်မုၣ်တဂၤဟဲက့ၤတဲပၠးအီၤန့ၣ် မ့ၢ်ဝဲဒၣ်စီၤကျ့အီပၤန့ၣ်လီၤ. စီၤကျ့အီပၤ အဝဲန့ၣ် မုၢ်လၢ်ဝဲလၢကစၢ်ခရံာ်န့ၣ် တဘျီခါန့ၣ် မုၢ်လၢ်ဝဲဒၣ်ကစၢ်ခရံာ်န့ၣ် ကအုၣ်က့ၤခီၣ်က့ၤ ပှၤယူဒၤဖိသ့ၣ်တဖၣ် ဘၣ်ဆၣ်သနာ်က့ မ့ၢ်လၢကစၢ်ခရံာ်သံအဃိန့ၣ် သံလံအဝဲထံၣ်ဘၣ်ဝဲပှဲၤမဲာ်ပှဲၤနါအဃိသတး တၢ်ကစီၣ်ဝဲအံၤန့ၣ် အဝဲကနၣ်ဝဲအဂီၢ်န့ၣ် ကမ့ၢ်တၢ်ကီလၢအဂီၢ်န့ၣ်လီၤ. ဘၣ်ဆၣ်န့ၣ် ပကထံၣ်ဘၣ်လၢ ဖဲလၢ အဝဲ ဒီးအသကိးတဂၤ သးကက့ၤဒၣ်ဆူ အ့မၤအူးအသဝီ ဒီးအယံၤဒီးဝ့ၢ်ယရူၤၡလ့ၣ် မ့မ့ၢ်လၢန့ၣ် ဖဲလၢအတၢ်က့ၤလၢကျဲဖဲန့ၣ်အခါန့ၣ်န့ၣ် ပသ့ၣ်ညါဘၣ်လၢ ခရံာ်လၢဂဲၤဆၢထၢၣ်သမူထီၣ်က့ၤတဂၤန့ၣ် ဟးဒီးအဝဲသ့ၣ်, ကတိၤတၢ်ဒီးအဝဲသ့ၣ်, လဲၤဃုာ်တၢ်ဒီးအဝဲသ့ၣ်န့ၣ် ဖဲန့ၣ်အထံၣ်ဒၣ်လဲာ်န့ၣ် အဝဲတသ့ၣ်ညါဝဲလၢအမ့ၢ်ကစၢ်ခရံာ်ဘၣ်. ဘၣ်ဆၣ်သနာ်က့န့ၣ် တုၤလၢသဝီတဘျီဃီန့ၣ် မုၢ်ဟါလီၤအဃိန့ၣ် အဝဲသ့ၣ်ကွဲမုာ်ဝဲကစၢ်ခရံာ် အဃိသတးန့ၣ် ကစၢ်ခရံာ်ပိာ်အခံ, ကစၢ်ခရံာ်အီၣ်တၢ်အီၣ်ဒီးဟးတၢ်အီၣ်မးဒီး ထဲန့ၣ်မးဒီး အဝဲသ့ၣ်ညါဝဲဒၣ်လဲာ်နီၤ, နၢ်ဟူဒုးနၢ်ဟူဘၣ်တၢ်ကစီၣ်စ့ၢ်ကီး. ဘၣ်ဆၣ်အခဲအံၤမး တၢ်မၤအသးဒီးအီၤသ့ၣ်တဖၣ် ကစၢ်ခရံာ်ကတိၤတၢ်ဒီးအီၤသ့ၣ်တဖၣ် ဒီးတချုးလၢအအီၣ်ဟးတၢ်အီၣ်ဘျီန့ၣ်န့ၣ် ဖဲန့ၣ်မးဒီး အဝဲသ့ၣ်တိၢ်နီၣ်က့ၤဝဲဒၣ်ကစၢ်ခရံာ်ဒီးသ့ၣ်ညါဝဲဒၣ်လၢ အမ့ၢ်ကစၢ်ခရံာ်လၢ ဆၢကတီၢ်ဝဲန့ၣ်လီၤ. အဃိသတးန့ၣ် မုၢ်မဆါတနံၤအံၤန့ၣ် ဖဲအံၤစ့ၢ်ကီး ပကဘၣ်ပာ်သူၣ်ပာ်သး ပှၤခရံာ်ဖိနၤယၤပဝဲစ့ၢ်ကီး ဒ်စီၤကျ့ၤအီပၤအသိးန့ၣ်လီၤ. ပတပာ်သူၣ်ပာ်သးလၢကစၢ်ခရံာ်န့ၣ် တၢ်အိၣ်သးဒ်လဲၣ်ဒ်လဲၣ် အိၣ်လၢပသိးပကျါန့ၣ် ပဝဲသ့ၣ်တဖၣ် ပတပာ်သူၣ်ပာ်သးဘၣ်. အဃိသတးန့ၣ်န့ၣ် အလီၢ်အိၣ်လၢ ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ပကဘၣ်သ့ၣ်ညါလၢခရံာ်လၢအဂဲၤဆၢထၢၣ်သမူထီၣ်က့ၤ တၢ်သံတဂၤအံၤန့ၣ် ထီဘိန့ၣ်အိၣ်ဒီးပှၤန့ၣ် ပဝဲသ့ၣ်တဖၣ်အံၤန့ၣ် ပကဘၣ်ပာ်သူၣ်ပာ်သးထီဘိန့ၣ်လီၤ. အဃိသတးန့ၣ် ခီဖျိလၢ စီၤကျ့ၤအီပၤ အတၢ်လဲၤခီဖျိဝဲအံၤအပူၤမ့ၢ်နီၤ အဲၣ်ဒိးဟံးန့ၢ်တၢ်မၤလိလၢပဝဲသ့ၣ်တဖၣ်ပတၢ်အိၣ်မူအဂီၢ်န့ၣ်လီၤ. တၢ်တၢတခါန့ၣ် တၢ်မၤလိတၢတခါန့ၣ် ကစၢ်ခရံာ်လၢအဂဲၤဆၢထၢၣ်သမူထီၣ်က့ၤတဂၤန့ၣ် မ့ၢ်ကစၢ်လၢအဟ့ၣ်ပှၤတၢ်မုၢ်လၢ်, မ့ၢ်ကစၢ်တဂၤလၢဟ့ၣ်ပှၤတၢ်မုၢ်လၢ်. ပကသ့ၣ်ညါဘၣ်နီၤ ပဝဲသ့ၣ်တဖၣ်လၢပအိၣ်မူလၢဟီၣ်ခိၣ်ချၢန့ၣ် ပတၢ်အဲၣ်ဒိးသ့ၣ်တဖၣ်န့ၣ်အိၣ်အါမးလီၤ. ဒီးဒ်ပမ့ၢ်ပှၤစူၢ်က့ၤနာ်က့ၤ ပမ့ၢ်ပှၤလၢသန့ၤသးလၢကစၢ်ယွၤအဃိသတးန့ၣ် ပအဲၣ်ဒိးတၢ်လၢပတၢ်မုၢ်လၢ်သ့ၣ်တဖၣ်န့ၣ် ကစၢ်ခရံာ်ကမၤလၢပှဲၤန့ၢ်ပှၤထီဘိလီၤ. ဘၣ်ဆၣ်သနာ်က့န့ၣ် ပတၢ်မုၢ်လၢ်တလၢပှဲၤဝဲဒၣ်အိၣ်ဝဲဒၣ်, ဒီးဒ်န့ၣ်အသိးန့ၣ် ပတၢ်ကွၢ်ဆၢၣ်မဲာ်ကီခဲဝဲဒၣ် ပသးဟးဂီၤဝဲဒၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးပမ့ၢ်ကွၢ် စီၤကျ့ၤအီပၤ အဝဲလၢအတၢ်က့ၤလၢအ့မၤအူးအကျဲန့ၣ် အအံၤန့ၣ် အဝဲအသးတမုာ်ဘၣ်, မၤသးဒ်သိးအတၢ်မုၢ်လၢ်လၢာ်, ဘၣ်ဆၣ်သနာ်က့န့ၣ် ပကသ့ၣ်ညါဘၣ်လၢ ကစၢ်ခရံာ်န့ၣ် အိၣ်လၢအကပၤလီၤ, အတၢ်ဟးဒီးအီၤလီၤ, အတၢ်ဟ့ၣ်ဂံၢ်ဟ့ၣ်ဘါအီၤ အဝဲန့ၣ် ပကထံၣ်ဘၣ်တၢ်အဒိန့ၣ်လီၤ. အဃိလၢပတၢ်အိၣ်မူပူၤန့ၣ် ပကဒိးန့ၢ်ဘၣ်, ပတဒိးန့ၢ်ဘၣ် ပတၢ်အဲၣ်ဒိးခဲလၢာ်သနာ်က့န့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်မုၢ်လၢ်လၢ ကစၢ်ခရံာ်န့ၣ် ကမၤလၢပှဲၤန့ၢ်ပတၢ်မုၢ်လၢ် ပတၢ်အဲၣ်ဒိးသ့ၣ်တဖၣ် ထီဘိလီၤ ခဲလၢာ်လီၤန့ၣ် ပဝဲသ့ၣ်တဖၣ် ပကဘၣ်သ့ၣ်ညါဒီးဟံးန့ၢ်တၢ်မၤလိ, ဘၣ်မနုၤအဃိသတးလဲၣ်န့ၣ် ကစၢ်ခရံာ်လၢအမၤနၢၤတၢ်သံ ဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် ဒ်ပသ့ၣ်ညါအသိးလီၤ. မ့ၢ်ပှၤတဂၤလၢ ဒ်သိးမုၢ်ကပတဲ ဟ့ၣ်ပှၤတၢ်မူ အိၣ်ဒီးပှၤ လဲၤဃုာ်တၢ်ဒီးပှၤ ဆိၣ်ဂ့ၤပှၤ တကးဘၣ်အမဲာ်ညါန့ၣ် မ့ၢ်ကစၢ်တဂၤလၢ အဝဲကဟ့ၣ်ဒံးပှၤတၢ်မူအထူအယိာ် လၢခဲကိာ်တဃၣ်အဃိန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးဒီး ပကဘၣ်မုၢ်လၢ်တၢ်လၢ ပကစၢ်ခရံာ်ဝဲအအိၣ်န့ၣ်လီၤ. ပကထံၣ်ဘၣ် စးထီၣ်ဖဲခရံာ်ဂဲၤဆၢထၢၣ်သမူထီၣ်က့ၤအလီၢ်ခံန့ၣ်န့ၣ် တၢ် အပျဲၢ်အဘီၣ်သ့ၣ်တဖၣ်န့ၣ် တသးဟးဂီၤဘၣ်လၢၤအီၤဘၣ်. အပျဲၢ်အဘီၣ်သ့ၣ်တဖၣ်န့ၣ် တအိၣ်က့ၤဘၣ်ဒီးလၢတၢ်မုၢ်လၢ်တအိၣ်လၢၤနီတစုနီတဘျီလၢၤဘၣ်. ထီဘိန့ၣ် ပမ့ၢ်အဲၣ်ဒိးတဲနီၤ ပကတဲဂ့ၤလၢ ထီဘိန့ၣ် အိၣ်က့ၤဒီးတၢ်မုၢ်လၢ်ထီဘိန့ၣ်လီၤ. တၢ်မုၢ်လၢ်တသံနီတဘျီလၢၤဘၣ်. အိၣ်က့ၤဒီးတၢ်မုၢ်လၢ်လၢအမူန့ၣ်လီၤ. အဃိသတးန့ၣ် ကစၢ်ယွၤန့ၣ် ဘၣ်အသးလၢ ပဝဲသ့ၣ်တဖၣ် ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် ကမူလၢတၢ်မုၢ်လၢ်ဝဲအံၤအပူၤလီၤ. ခရံာ်ဂဲၤဆၢထၢၣ်သမူထီၣ်က့ၤ အတၢ်မုၢ်လၢ်ဝဲအံၤအပူၤန့ၣ်လီၤ. တၢ်သူၣ်ဟးဂီၤတၢ်သးဟးဂီၤအိၣ်ထီၣ်သ့လၢပတၢ်အိၣ်မူအပူၤ, ဒီးဒ်န့ၣ်အသိး တၢ်ကွၢ်ဆၢၣ်မဲာ်ကီခဲဝဲသ့ဘၣ်ဆၣ် ပတၢ်မုၢ်လၢ်ဒ်န့ၣ် တကတၢၢ်ဝဲနီတစုဘၣ်. ခီဖျိလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလၢတၢ်သံအဃိသတးန့ၣ်လီၤ. ပှၤခရံာ်ဖိလၢပျၢၤသ့ၣ်တဖၣ်န့ၣ် ပကထံၣ်ဘၣ် အဝဲသ့ၣ်အတၢ်အိၣ်မူလၢလံာ်စီဆှံပူၤဒီးအိၣ် လၢဟီၣ်ခိၣ် ပှၤကူဝါကညီ ပှၤသူၣ်က့သးပှၢ်လၢပျၢၤသ့ၣ်တဖၣ်စ့ၢ်ကီး ပကထံၣ်ဘၣ် အဝဲသ့ၣ်န့ၣ်အိၣ်ဒီးခရံာ်ဂဲၤဆၢထၢၣ်သမူထီၣ်က့ၤ အတၢ်မုၢ်လၢ်ဝဲအံၤအဃိသတးန့ၣ်န့ၣ် ဟီၣ်ခိၣ်အတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်နာ်က့န့ၣ် အတၢ်မၤနၢၤအီၤတသ့နီတစုနီတဘျီဘၣ်န့ၣ် ပကထံၣ်ဘၣ်ပဝဲန့ၣ်လီၤ. မ့ၢ်လၢ ပှၤသူၣ်က့သးပှၢ် ပှၤလၢပျၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ်နာ်ဝဲ ဒီးကိးသတြီထီၣ်ဝဲထီဘိ ဒီးစံးဝဲဒၣ်လၢ တၢ်သံဧၢ နစုကဝဲၤအိၣ်ဖဲလဲၣ်, ဘျုးဖုဧၢ နတၢ်မၤနၢၤအိၣ်ဖဲလဲၣ်. ဖဲလၢ 1 ကရံၣ်သူး အဆၢဒိၣ် 15 အဆၢဖိ 55 န့ၣ် မ့ၢ်လၢလံာ်စီဆှံတဆၢအံၤ ဟ့ၣ်ဂံၢ်ဟ့ၣ်ဘါပှၤအဃိသတးန့ၣ် အဝဲအံၤန့ၣ်န့ၣ် တၢ်တၢတခါလၢအမ့ၢ်ဝဲဒၣ် ကစၢ်ခရံာ်လၢအဂဲၤဆၢထၢၣ်သမူထီၣ်တဂၤအံၤန့ၣ် မ့ၢ်ကစၢ်လၢအဟ့ၣ်ပှၤတၢ်မုၢ်လၢ်န့ၣ်လီၤ. တၢ်ခံခါတခါအံၤန့ၣ် ခရံာ်ဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် ခရံာ်လၢအဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် မ့ၢ်ကစၢ်တဂၤလၢ ဒုးနၢ်ပၢၢ်ပှၤအကလုၢ်ကထါ ဒီးသိၣ်လိနဲၣ်လိပှၤထီဘိန့ၣ်လီၤ. ဒုးနၢ်ပၢၢ်က့ၤပှၤအကလုၢ်ကထါဒီး ဒုးနၢ်ပၢၢ်ပှၤ ဒီးသိၣ်လိနဲၣ်လိပှၤထီဘိန့ၣ်လီၤ. ပမ့ၢ်ကွၢ်က့ၤ လၢတၢ်က့ၤလၢ အ့မၤအူသဝီအကျဲအဖီခိၣ်န့ၣ် ဖဲလၢကစၢ်ခရံာ်ကတိၤတၢ်ဒီးအပျဲၢ်ခံဂၤအခါန့ၣ် ပကသ့ၣ်ညါဘၣ်လၢ တဲနၢ်ပၢၢ် ကတိၤကတိၤတၢ်အံၤလၢ တဲနၢ်ပၢၢ်ဝဲဒၣ်အပျဲၢ်အဘီၣ်ခံဂၤ ဒီးတဲပျးဝဲဒၣ်လၢလံာ်စီဆှံ ကစၢ်ယွၤအတၢ်ကတိၤအဂ့ၢ် အဝဲန့ၣ် ဖျါဖဲ လူၤကၣ်အဆၢဒိၣ် 24 အဆၢဖိ 25, 27 ဖဲန့ၣ် ပကထံၣ်ဘၣ် ကစၢ်ခရံာ်ကတိၤတၢ်ဒီးအီၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢတၢ်မနုၤလဲၣ်န့ၣ် ကိးမုၢ်နံၤဒဲး ပဝဲခရံာ်ဖိတၢ်အိၣ်မူန့ၣ် ပကဘၣ်သ့ၣ်ညါနၢ်ပၢၢ်ကစၢ်ယွၤအတၢ်ဘၣ်သးလီၤတံၢ်လီၤဆဲး ဒီးပကဘၣ်ဃုနၢ်ပၢၢ်ကစၢ်ယွၤအတၢ်ဘၣ်သးလီၤတံၢ်လီၤဆဲး, ဒီးအန့ၣ်မးဝံၤတဲတဲနီၤ ပကဘၣ်အိၣ်မူထွဲ မၤထွဲဒ်ကစၢ်ယွၤအတၢ်ဘၣ်သးလီၤတံၢ်လီၤဆဲးမး ပကမ့ၢ်ခရံာ်ဖိလၢ မၤနၢၤတၢ်လၢပတၢ်အိၣ်မူအပူၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အလီၢ်အိၣ်လၢထီဘိန့ၣ် ပကဘၣ်သန့ၤသးလၢကစၢ်ယွၤ, ဒီးဒ်န့ၣ်အသိးန့ၣ် ပကဘၣ်ရ့ဒီးအီၤခီဖျိဖးလံာ်စီဆှံ, ဒီးပကဘၣ်ဃုနၢ်ပၢၢ် မၤလိကစၢ်ယွၤအတၢ်အဲၣ်ဒိးခီဖျိလၢလံာ်စီဆှံ, ဒီးပကဘၣ်ဘါထုကဖၣ်တၢ် ဒ်သိးကနဲၣ်ပှၤကျဲလၢပတၢ်အိၣ်မူကိးမုၢ်နံၤဒဲးအပူၤ ပနၢ်ပၢၢ်တၢ်မ့ၢ်တသ့မ့ၢ်တအိၣ်စ့ၢ်ကီးန့ၣ်န့ၣ် ပကဘၣ်သံကွၢ်ကစၢ်ယွၤ, ပကဘၣ်ဃ့တၢ်လၢကစၢ်ယွၤ ဒ်သိးအဝဲကဟ့ၣ်ပှၤ တၢ်ကူၣ်သ့ တၢ်သ့ၣ်ညါ တၢ်သးဆးလၢပတၢ်အိၣ်မူအပူၤန့ၣ်လီၤ. လၢကျဲဒ်အံၤအဃိ ခီဖျိလၢပမၤလိကစၢ်ယွၤအကလုၢ်ကထါ ဒီးပကသ့ၣ်ညါကစၢ်ယွၤအတၢ်ဘၣ်သးအဃိန့ၣ် ပတၢ်သးဘၣ်တံာ်တာ် ဒီးပတၢ်အိၣ်မူပူၤတၢ်ဆၢတဲာ် မ့ၢ်တသ့မ့ၢ်ကီမ့ၢ်ခဲသနာ်က့န့ၣ် ကစၢ်ယွၤန့ၣ် ကဟ့ၣ်ပှၤတၢ်စံးဆၢလီၤတံၢ်လီၤဆဲးန့ၣ်လီၤ. ဒီးတၢ်သၢခါတခါလၢ ခရံာ်ဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် ခရံာ်လၢအဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် မ့ၢ်ကစၢ်လၢဟဲနုာ်ဒီး ရ့လိာ်မုာ်လိာ်အသးဒီးဟံၣ်ဖိဃီဖိ, ခရံာ်ဖိဟံၣ်ဖိဃီဖိနီၤ, ဟဲနုာ်ဒီးရ့လိာ်မုာ်လိာ်အသးဒီးခရံာ်ဖိဟံၣ်ဖိဃီဖိန့ၣ်လီၤ. ပကထံၣ်ဘၣ်လီၤ. ခီဖျိလၢအဝဲသ့ၣ်က့ၤလၢအ့မၤအူသဝီအကျဲဒီး မုၢ်ဟါလီၤအဃိသတးန့ၣ်န့ၣ် ပကထံၣ်ဘၣ်လၢအပျဲၢ်အဘီၣ်ခံဂၤန့ၣ် ကွဲမုာ်ကစၢ်ခရံာ်. အဃိသတးန့ၣ် ကစၢ်ခရံာ်န့ၣ် လဲၤနုာ်ဆူအဝဲသ့ၣ်အဟံၣ်ပူၤ ဒီးအီၣ်ဃုာ်အီဃုာ်တၢ်ဒီးအဝဲသ့ၣ်. ဖဲန့ၣ် လံာ်လူၤကၣ်အဆၢဒိၣ် 24 ဖဲန့ၣ် ပမ့ၢ်ဖးဒီတဆၢန့ၣ် ပကထံၣ်ဘၣ်လီၤ. အဃိသတးန့ၣ် ပဝဲဟံၣ်ဖိဃီဖိတဖၣ်စ့ၢ်ကီး အလီၢ်အိၣ်လၢထီဘိန့ၣ် ပဘၣ်ကွဲမုာ်ကစၢ်ခရံာ် လၢပဟံၣ်ပဃီ, ဘၣ်မနုၤအဃိသတးပတဲဒ်န့ၣ်လဲၣ်န့ၣ် ဟံၣ်ဖိဃီဖိအါဒူၣ်န့ၣ် အိၣ်ဝဲဒၣ်ဒံး လၢအတကွဲမုာ်ကစၢ်ခရံာ်ဘၣ်န့ၣ် နာ်လီၤ နာ်န့ၢ်လီၤဒၣ်အဂံၢ်အဘါ, ပာ်ဂံၢ်ပာ်ဘါလီၤန့ၢ် ပာ်ဂံၢ်ပာ်ဘါလီၤဒၣ်အသး လၢအတကွဲမုာ်ကစၢ်ယွၤန့ၣ် အိၣ်ဒံးဝဲအဃိ အလီၢ်အိၣ်ဝဲဒၣ်လၢ ပဝဲသ့ၣ်တဖၣ် ပကဘၣ်ဒုးသ့ၣ်နီၣ်ထီၣ်လီၤပသးလၢ ပကဘၣ်ကွဲမုာ်ကစၢ်ခရံာ်လၢပဟံၣ်ပူၤန့ၣ်လီၤ. အန့ၣ်မးဒီး ခရံာ်ဖိဟံၣ်ဖိဃီန့ၣ် ကဘၣ်မ့ၢ်ဟံၣ်ဒိၣ်လၢအမူဃုာ်စ့ၢ်ကီးဒီးကစၢ်ခရံာ်န့ၣ်လီၤ. ဒ်သိးနီၢ်ဒီမါဝၤအတၢ်အဲၣ်တၢ်ကွံ ဒီးဒ်န့ၣ်အသိး တၢ်နၢ်ပၢၢ်လိာ်သး ဒီးမိၢ်ပၢ်ဒီးဖိသ့ၣ်တဖၣ်အတၢ်အဲၣ်တၢ်ကွံ အတၢ်ပာ်ကဲလိာ်သး ဒီးဒ်န့ၣ်အသိးဒီပုၢ်ဒီဝဲၢ် အတၢ်မၤစၢၤလိာ်သးကဒဲကဒဲ တၢ်သူၣ်အိၣ်သးအိၣ်လိာ်သးအံၤန့ၣ် ကအိၣ်အဂီၢ် ကဂၢၢ်ကျၢၤအဂီၢ်န့ၣ် ပဝဲသ့ၣ်တဖၣ် ပဘၣ်ကွဲမုာ်ကစၢ်ခရံာ် ဒီးဒ်န့ၣ်အသိးန့ၣ် ကစၢ်ခရံာ် ကဆိၣ်ဂ့ၤဆိၣ်ဝါပှၤ ကဟ့ၣ်ပှၤ တၢ်ဆိၣ်ဂ့ၤဆိၣ်ဝါအါအါဂီၢ်ဂီၢ်လၢပဟံၣ်ပဃီအပူၤန့ၣ်လီၤ. အဃိသတးန့ၣ် ခရံာ်လၢအဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် မ့ၢ်ကစၢ်တဂၤလၢ ဒုးမူဒီး မၤဃံမၤလၤ မၤဒိၣ်မၤထီ ဟံၣ်ဖိဃီဖိအတၢ်အိၣ်မူန့ၣ် ပကထံၣ်ဘၣ်ပဝဲန့ၣ်လီၤ. ပကပလၢၢ်ဘၣ်ပဝဲန့ၣ်လီၤ. ဒီးတၢ်လွံၢ်ခါတခါန့ၣ် ခရံာ်လၢအဂဲၤဆၢထၢၣ်သမူထီၣ်က့ၤတဂၤအံၤန့ၣ် အပျဲၢ်အဘီၣ်အတၢ်ရ့လိာ်မုာ်လိာ်အသးန့ၣ် မ့ၢ်တၢ်ဘၣ်အသး ဒီးအဝဲဆိၣ်ဂ့ၤဝဲလီၤ. အပျဲၢ်အဘီၣ်တၢ်ရ့လိာ်သးန့ၣ် မ့ၢ်တၢ်ဘၣ်အသးဒီး အဝဲဆိၣ်ဂ့ၤဝဲလီၤ. ပကကွၢ်က့ၤ စီၤကျ့အီပၤဒီးအသကိးတဂၤန့ၣ် အဝဲန့ၣ် ရ့လိာ်ဘၣ်အသးဒီးကစၢ်ခရံာ်လၢအ့မၤအူသဝီ, ဝံၤဒီးအဝဲဟဲက့ၤဆူဝ့ၢ်ယရူၤၡလ့ၣ်, ဘျီဒ်န့ၣ် ဟဲက့ၤထံၣ်လိာ်အသးဒီး ပှၤတၢ်မၢဖိ, ဒီးဒ်န့ၣ်အသိး ပှၤလၢအစူၢ်က့ၤနာ်က့ၤတၢ် ပှၤလၢအရ့လိာ်ဘၣ်အသးဒီးကစၢ်အပိာ်ကစၢ်ခရံာ်အခံသ့ၣ်တဖၣ် ဟဲက့ၤထံၣ်လိာ်အသးဘျီန့ၣ် ပကသ့ၣ်ညါဘၣ်လၢ လၢတၢ်ထံၣ်လိာ်သးအပူၤန့ၣ် တဲသကိးဝဲဒၣ်လၢ ခရံာ်ဂဲၤဆၢထၢၣ်သမူထီၣ်က့ၤလၢတၢ်သံတဂၤအံၤအဂ့ၢ် တဲသကိးဝဲ တဲဒၣ်နီၤ ပာ်ဖျါန့ၣ် ဖဲလၢအတဲသကိးဝဲဒၣ် ဟ့ၣ်ခီဟ့ၣ်နီၤလိာ်သး ဒုးသ့ၣ်ညါလိာ်သးအဆၢကတီၢ်န့ၣ် ကစၢ်ခရံာ်န့ၣ် ဟဲအိၣ်ဖျါထီၣ်လၢအဝဲသ့ၣ်အကျါ ဟဲအိၣ်ဖျါထီၣ်လၢအဝဲသ့ၣ်အကျါန့ၣ်လီၤ. အဃိသတးန့ၣ် မုၢ်မဆါတနံၤစ့ၢ်ကီး ဖဲအံၤန့ၣ် ပကဘၣ်ပာ်သူၣ်ပာ်သး ပဝဲ ကစၢ်ယွၤအဖိအလံၤ ပှၤခရံာ်ဖိသ့ၣ်တဖၣ် အလီၢ်အိၣ်စ့ၢ်ကီးလၢပကဘၣ်သ့ၣ်နီၣ် ပကဘၣ်သ့ၣ်ညါလၢ ကစၢ်ခရံာ်န့ၣ် အိၣ်ဒီးပှၤ အိၣ်လၢပကျါ ဒီးပမ့ၢ်ပာ်ဖှိၣ်ရ့လိာ်ပသး ပမ့ၢ်ဘူၣ်သကိးဘါသကိးတၢ်န့ၣ် လၢတၢ်သးတဖျၢၣ်ဃီန့ၣ် အဝဲအိၣ်ဒီးပှၤ ဒီးအဝဲကဆိၣ်ဂ့ၤပှၤ. ပမ့ၢ်ကွၢ်က့ၤဖဲလူၤကၣ်အဆၢဒိၣ် 24 လံာ် 36 ဒီးတုၤလၢ 35 ဖဲန့ၣ် ပမ့ၢ်ဖး ပမ့ၢ်တဲလၢအဖုၣ်န့ၣ် ဖဲန့ၣ်န့ၣ် ကစၢ်ခရံာ်လၢတၢ်ဟဲပာ်ဖျါထီၣ်အသးအပူၤန့ၣ် အဝဲအုၣ်အသး အုၣ်အသးလၢ ဒ်သိးပှၤကနၣ်အဂီၢ်မး အဝဲမ့ၢ်ပှၤလၢအဂဲၤဆၢထၢၣ်သမူထီၣ်က့ၤတဂၤ အဝဲမ့ၢ်ပှၤလၢအမူတဂၤန့ၣ် အဝဲအုၣ်အသးမးနီၤ တဲသ့ၣ်ပၠးဒ်သိးပှၤကကွၢ်အစုလၢ်ခီၣ်လၢ် တၢ်ဒ်န့ၣ်သ့ၣ်တဖၣ်န့ၣ် အဝဲပျးဝဲဒၣ် အဖိအလံၤသ့ၣ်တဖၣ် ပှၤလၢအပိာ်အခံ ပှၤစူၢ်က့ၤနာ်က့ၤတၢ်ဖဲန့ၣ်သ့ၣ်တဖၣ် ဒီးဝံၤတဲတဲနီၤ တၢ်မၤအသးဒီးအီၤအဝဲအံၤ တၢ်ကစီၣ်အဝဲအံၤန့ၣ် ကစၢ်ခရံာ်န့ၣ် တဲဝဲဒၣ်အပျဲၢ်အဘီၣ် ဟ့ၣ်ဂံၢ်ဟ့ၣ်ဘါဒ်သိး ကဟးတဲက့ၤ တၢ်သးခုကစီၣ်ဝဲအံၤန့ၣ် ကဘၣ်တဲဝဲဒၣ်ဆူပှၤဂၤအအိၣ် ကစၢ်ခရံာ်န့ၣ် တဲဝဲဒၣ်ဒ်န့ၣ် ဝံၤတဲတဲနီၤ အဝဲဟ့ၣ်ဝဲဒၣ်တၢ်အၢၣ်လီၤလၢ အပျဲၢ်အဘီၣ်သ့ၣ်တဖၣ်အံၤန့ၣ် ကဒိးန့ၢ်ဘၣ် တၢ်စိတၢ်ကမီၤလၢထး ဒီးအဝဲဆိၣ်ဂ့ၤဆိၣ်ဝါအပျဲၢ်အဘီၣ်လၢတၢ်လီၢ်ဖဲန့ၣ်န့ၣ်လီၤ. အဃိမုၢ်မဆါတနံၤအံၤ ပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ် ခရံာ်ဖိလၢတၢ်အိၣ်ဖှိၣ်အပူၤတဖၣ် ဖဲလၢပမ့ၢ်ရ့လိာ်မုာ်လိာ်သးဒီးကစၢ် ပမ့ၢ်ဘူၣ်သကိးဘါသကိးတၢ်န့ၣ် ပကဘၣ်နာ် ပကဘၣ်နာ်တူၢ်လိာ်လၢ ကစၢ်ယွၤန့ၣ်အိၣ်ဒီးပှၤလီၤ. ကစၢ်ယွၤန့ၣ်ဟ့ၣ်ပှၤတၢ်စိတၢ်ကမီၤလီၤ. ကစၢ်ယွၤန့ၣ်ကဆိၣ်ဂ့ၤပှၤလီၤ. ဒ်သိးလၢဖဲန့ၣ်အစိၤဆၢကတီၢ်အသိးန့ၣ် ပဝဲသ့ၣ်တဖၣ်ခဲအံၤစ့ၢ်ကီး တၢ်မၤအသးဒ်န့ၣ်န့ၣ် ကအိၣ်ဒီးပှၤသပှၢ်ကတၢၢ်န့ၣ် ပဝဲသ့ၣ်တဖၣ် ပကဘၣ်ပလၢၢ်ဘၣ်ဝဲဒၣ် ပကဘၣ်တူၢ်လိာ်ပဝဲဒၣ်န့ၣ်လီၤ. အဃိသတးန့ၣ် တၢ်ကတိၤလၢခံန့ၣ် ယအဲၣ်ဒိးတဲနီၤ တၢ်လၢ ပှၤခရံာ်ဖိတဖၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပစူၢ်က့ၤနာ်က့ၤ ပဘါတၢ်မနုၤလဲၣ်န့ၣ် တမ့ၢ်ပှၤလၢ ပတမ့ၢ်ပှၤလၢသန့ၤအသးဒီးဘူၣ်ထီၣ်ဘါထီၣ် ယွၤတဂၤလၢအပူၤကွံာ်အနံၣ် 2000 အဘျဲၣ်အခါ ဟဲအိၣ်မူလၢဟီၣ်ခိၣ်ချၢ ဒီးအခဲအံၤတအိၣ်လၢၤဘၣ်တဂၤဘၣ်. အဝဲန့ၣ်န့ၣ် ပတမ့ၢ်ပဘါထီၣ်ပှၤဒ်န့ၣ်တဂၤဘၣ်. မ့မ့ၢ်တခီန့ၣ် ပဘူၣ်ထီၣ်ဘါထီၣ်ဒီးပသန့ၤပသး ကစၢ်တဂၤလၢ ဟဲအိၣ်ဝဲဒၣ်လၢဟီၣ်ခိၣ်ချၢ 33 နံၣ် ဒ်ပှၤကညီ လဲၤက့ၤဖံးမး ဒီးဒ်န့ၣ်အသိး မ့ၢ်ကစၢ်ယ့ၣ်ၡူးခရံာ်လၢ အဟဲလီၤ အအိၣ်ဒီးဟဲလီၤလၢမူခိၣ်တဂၤ ဒီးဒ်န့ၣ်အသိးန့ၣ် မ့ၢ်ကစၢ်တဂၤ ကစၢ်ယွၤအဖိခွါထဲတဂၤဧိၤလၢ အဟဲမၤနၢၤတၢ်သံ ပဝဲန့ၣ် ပဘူၣ်ထီၣ်ဘါထီၣ်ကစၢ်ဒ်န့ၣ်တဂၤန့ၣ်လီၤ. ပတမ့ၢ် ခီပညီန့ၣ်ဒီး တမ့ၢ်ပဘူၣ်ထီၣ်ဘါထီၣ်ကစၢ်လၢအသံဝံၤတဂၤဘၣ်. ပဘူၣ်ထီၣ်ဘါထီၣ်ကစၢ်လၢအမူဝဲတဂၤန့ၣ်လီၤ. ကစၢ်အဝဲန့ၣ်န့ၣ် မၤနၢၤတၢ်သံ ဒီးမူဃုာ်ဒီးပှၤ တုၤလၢမုၢ်မဆါတနံၤညါအံၤ ဒီးသိၣ်ပှၤသီပှၤ ဒီးဒ်န့ၣ်အသိးန့ၣ် ဒုးလၢပှဲၤ ပဝဲသ့ၣ်တဖၣ် ပတၢ်မုၢ်လၢ် ဒီးဆိၣ်ဂ့ၤပဟံၣ်ဖိဃီဖိ ဆိၣ်ဂ့ၤပတၢ်အိၣ်ဖှိၣ် ကစၢ်ဝဲန့ၣ်န့ၣ် မ့ၢ်ကစၢ်လၢပဘါအီၤတဂၤန့ၣ်လီၤ. အဃိသတးန့ၣ်န့ၣ် ပတၢ်အိၣ်မူဆူမဲာ်ညါခီန့ၣ် အလီၢ်အိၣ်လၢပကဘၣ်နၢ်ပၢၢ် ကစၢ်ခရံာ်လၢ အဟ့ၣ်ပှၤတၢ်မူတဂၤအံၤ အဂ့ၢ်လီၤတံၢ်လီၤဆဲးဒီး ပတၢ်အိၣ်မူဆူမဲာ်ညါန့ၣ် ပကဘၣ်အိၣ်မူလဲၤဃုာ်က့ၤဃုာ်ဒီး ကစၢ်လၢဟ့ၣ်ပှၤတၢ်မူတဂၤအံၤ